တနံၤညါယအဲၣ်ဒိးဟဲဖးလံာ်စီဆှံခံတီၤနီၤ. တၢ်လၢယတဲတနံၤညါအံၤ အနုာ်လီၤလၢပသးပူၤမ့ၢ်န့ၢ်န့ၣ် ကဆီတလဲဝဲဒၣ်ပတၢ်အိၣ်မူခဲလၢာ်ခဲဆ့လီၤ. ကဆီတလဲ ပတၢ်ထံၣ် ပတၢ်သူ ပတၢ်ဆၢကတီၢ် ပတၢ်ဆၢတဲာ်လၢပတၢ်အိၣ်မူပူၤတနံၤဘၣ်တနံၤ. အဃိန့ၣ် ပသးအိၣ်ဆိလံာ်စီဆှံတတီၤ ဖဲ 2 ကရံၣ်သူး ခိၣ် 5 ဆၢဖိ 20 လၢတၢ်န့ၣ်အဃိ ခဲကနံၣ်အံၤ ပကတိၤတၢ်လၢခရံာ်အဂီၢ် တဲဒၣ်, ဒ်ကစၢ်ယွၤအနီၢ်ကစၢ်ဒၣ်ဝဲသကွံာ်ကညးတၢ်ခီဖျိပှၤန့ၣ်လီၤ. ပဃ့ကညးပဝဲလၢခရံာ်အခၢၣ်စး, ပျဲကစၢ်ယွၤလဲလိာ်ကွံာ်သုလၢဒုၣ်ဒါတဖၣ်ဆူအဝဲအတံၤသကိးတဖၣ်န့ၣ်တက့ၢ်. တဲဝဲဒၣ်ပကဲဝဲဒၣ်ခရံာ်အခၢၣ်စး, ပကတိၤခဲးတၢ်လၢကစၢ်ယ့ၣ်ၡူးခရံာ်အဂီၢ်, လၢကလီၤဝါကျိာ်န့ၣ် တဲဝဲဒၣ် ပကဲဝဲဒၣ် ambassadors, တၢ်လၢ ambassadors န့ၣ် ယကွၢ်လၢလံာ်ကျိၤထံမုၢ်ဂီၤန့ၣ် တဲဝဲဒၣ် တၢ်ပၢတၢ်ပြးအခၢၣ်စး, မ့တမ့ၢ်အီၤဒီးကီၢ်တဘ့ၣ်တဘ့ၣ်အခၢၣ်စး, ambassadors, ယဟ့ၣ်နၤဒိ ကီၢ် USA လဲၤဆီလီၤရူလၢယိၤကီၢ်တဖျၢၣ်, ဘျီဒုးဆှၢဃီၤဝဲဒၣ် ambassadors ခီပညီ အခၢၣ်စး လဲၤအိၣ်ဖဲန့ၣ်, လဲၤအိၣ်ဖဲရူဖဲန့ၣ်, ဒီး တၢ်လၢ ကီၢ်အခၢၣ်စးတဂၤန့ၣ် လဲၤအိၣ်ဖဲဖဲန့ၣ် တၢ်ထံၣ်န့ၣ်န့ၣ် အဝဲတပာ်လီၤသးလၢအကဲယိၤထံဖိကီၢ်ဖိဘၣ်, အဝဲပာ်လီၤသးလၢအကဲ USA ထံဖိကီၢ်ဖိ, ဒီးခံထံၣ်တထံၣ် ပှၤကမျၢၢ်လၢယိၤကီၢ်န့ၣ် တထံၣ်အီၤလၢအကဲယိၤယဲဘၣ်. ပှၤကမျၢၢ်ယိၤကီၢ်ကွၢ်အီၤန့ၣ် ထံၣ်အီၤလၢကဲဝဲဒၣ် USA အခၢၣ်စး, ဒီးသၢထံၣ်တထံၣ်န့ၣ် ကီၢ်ခၢၣ်စးတဂၤအံၤ ambassadors တဂၤအံၤန့ၣ် အဝဲလဲၤအိၣ်ဖဲယိၤကီၢ် လဲၤဆီလီၤရူဖဲန့ၣ် လဲၤအိၣ်ဖဲန့ၣ် ဒီးဘၣ်သ့ၣ်သ့ၣ်ကကျဲးစၢး မၤနၢ်ပၢၢ်သးလၢယိၤအလုၢ်လၢ် အကျိၤအတၢ်အီၣ်တၢ်အီမတၤနီၤ, ဘၣ်ဆၣ်ဒီးအမၤလိဝဲနာ်က့န့ၣ်န့ၣ် တၢ်ပညိၣ် main goal အတၢ်ပညိၣ်ဒီးအမူအဒါလၢ USA ကီၢ်ပာ်လီၤလၢလဲၤဖဲဖဲန့ၣ်န့ၣ် ဒ်သိးလၢ ကလဲၤကဲဝဲဒၣ် ကီၢ်အခၢၣ်စး USA ကီၢ်အခၢၣ်စး ကလဲၤကတိၤခဲးတၢ် ဒီး main goal တၢ်ပညိၣ်မိၢ်ပှၢ်ဒ်န့ၣ် ဒ်သိးလၢအကီၢ် USA ကဒိးန့ၢ်ဘၣ်တၢ်ဘျုးတၢ်ဖှိၣ်မတၤလဲၣ်. ဘၣ်မနုၤဃိလဲၣ် အဟဲဆီလီၤရူဖဲန့ၣ် အကဲဝဲဒၣ်ကီၢ် USA အခၢၣ်စးအဃိန့ၣ် ကယဲၢ်တၢ်လၢအမၤန့ၣ်န့ၣ် ယကီၢ်ဒိးန့ၢ်ဘၣ်တၢ်ဘျုးတၢ်ဖှိၣ်သ့အိၣ်မတၤလဲၣ်. တၢ်ပညိၣ်န့ၣ်မ့ၢ်ဒ်န့ၣ် ambassadors အဃိန့ၣ် ဖဲပအိၣ်မူလၢဟီၣ်ခိၣ်ချၢခါန့ၣ်န့ၣ် ကစၢ်ယွၤကိးလီၤပှၤလၢပဘၣ်ကဲဒၣ် ambassadors ပကဲဒၣ်ခရံာ်အခၢၣ်စးဖဲဟီၣ်ခိၣ်ချၢအံၤ, အဃိန့ၣ်န့ၣ် တၢ ပတကဲပှၤဟီၣ်ခိၣ်ဖိဘၣ်. ကဘၣ်နုာ်လၢပသးပူၤမ့ၢ်န့ၢ် တၢ ပတကဲပှၤဟီၣ်ခိၣ်ဖိဘၣ်. ပကဲဒၣ်ပှၤမူခိၣ်ဖိ, အိၣ်လီၤပဟဲဖၠးဖဲအံၤဒီးပကက့ၤခိၣ်က့ၤလီၤ. ပဟဲကဲဝဲဒၣ်လီၤလၢ ပဟဲဆီလီၤပရူ ကစၢ်ယ့ၣ်ၡူးခရံာ်ဆီလီၤန့ၢ်ပှၤရူဖဲအံၤဒီး ပကဲဝဲဒၣ်မူခိၣ်အခၢၣ်စးဖဲဖဲအံၤ, ဒီးခံထံၣ်တထံၣ်န့ၣ်န့ၣ် ပှၤဟီၣ်ခိၣ်ဖိန့ၣ်ထံၣ်ပှၤန့ၣ်န့ၣ် အထံၣ်ပှၤတလီၤဂာ်ဒ်သိးအီၤဘၣ်. ကွၢ်ဝဲပှၤတဂၤအံၤလီၤဆီ, တလီၤဂာ်ဒ်သိးပှၤဘၣ်. ခံထံၣ်တထံၣ်, ဒီးသၢထံၣ်တထံၣ်ဖဲပအိၣ်မူလၢဟီၣ်ခိၣ်ချၢအံၤန့ၣ် ထီဘိထီဘိ ကဘၣ်အိၣ်လၢပသးပူၤ တၢ်လၢပမၤတမံၤလၢ်လၢ်န့ၣ်န့ၣ် ကဲဘျုးကဲဖှိၣ်လၢကစၢ်ယ့ၣ်ၡူးခရံာ်ဘီမုၢ်ဧါ, မ့ၢ်အီၤကဲဘျုးကဲဖှိၣ်လၢဟီၣ်ခိၣ်ဘီမုၢ်ဧါ. Okay ဂ့ၤလံ မ့ၢ်ကန့ၣ် က့ၤကဒါအံၤလၢ ယအဲၣ်ဒိးတဲဝ့တဲဝီၤဒ်သိးလၢ ပကထံၣ်ကၠိတၢ်ဂီၤဒီးနၢ်ပၢၢ်အီၤညီထီၣ်, မ့မ့ၢ်ဒ်န့ၣ် က့ၤခိၣ်ခံဒၣ်အံၤလၢ မ့ၢ်က USA ambassadors တဂၤန့ၣ် လဲၤအိၣ်ဖဲယိၤကီၢ်, တုၤလၢအိၣ်ယံာ်ထီၣ်ယံာ်ထီၣ်ယံာ်ထီၣ်လၢဒုး ကီၢ်တဘ့ၣ်မုာ်က့မး, အိၣ်ဝဲမုာ်ထီၣ်လံ, အတၢ်အီၣ်န့ၣ်ဘဲယဲဒီး, ဘဲဒိးန့ၢ်ဒံးလၢယကီၢ်ဒံး, လၢအိၣ်ယံာ်ထီၣ်ယံာ်ထီၣ်လၢဒုး ပိာ်မုၣ်ဖဲနာ်က့ဒိၣ်တၢ်ဂ့ၤက့, အဝဲအိၣ်ယံာ်ထီၣ်ယံာ်ထီၣ်ယံာ်ထီၣ်လၢဒုး အသးန့ၣ်န့ၣ် အိၣ်ထီၣ်ဝဲဒၣ် အသးအိၣ်ဝဲဒၣ်ယိၤကီၢ်ဘ့ၣ် အါထီၣ် အါထီၣ်အါထီၣ်နီၤ လၢတၢ်တပလီၢ်သးဘၣ်, အါထီၣ်အါထီၣ်လၢခံဘျီဒုး ယဆိကမိၣ် USA ကီၢ်ဒ်က့ၤတမုာ်လၢၤဘၣ်, ယကအိၣ်ဖးထီဖဲဖဲလီၤ တဲဝဲဒၣ်. တုၤလၢ အဝဲအိၣ်ဖးထီဖဲလၢဒီး တၢ်အီၣ်ဒီးဘဲက့ၤ ကျိဒီးမုာ်က့ၤနီၤ ပှၤဖဲဒီး ဖျါမုာ်လီၤမၢ် မ့ၢ်ယၤနီၤ, ခီပညီအိၣ်မုာ်လံလၢဒီး ယတက့ၤလၢၤဘၣ်, ယကအိၣ်တီၢ်ဖဲဖဲလီၤ. နမ့ၢ်တဲလၢအဂၤတဖျၢၣ်န့ၣ်န့ၣ် လၢ USA ကီၢ်အဂီၢ်န့ၣ်န့ၣ် အဝဲကဲထီၣ်အံၤလၢ ပှၤလၢထီဒါယၤကီၢ်, ပှၤလၢ rebel ထီဒါယၤကီၢ်, ဘၣ်မနုၤဃိလဲၣ်, လၢဆိကတၢၢ်န့ၣ် ပှၤဟဲပာ်လီၤလၢ ဟဲအိၣ်ဖဲအံၤ ကဲဝဲဒၣ်ကီၢ် USA အခၢၣ်စး ကတိၤခဲတၢ်, ဒီးတၢ်လၢကဲဘျုးကဲဖှိၣ်လၢ USA ကီၢ် အိၣ်မတၤသ့လဲၣ်န့ၣ်န့ၣ် မၤနမူတၢ်ဖဲဖဲအံၤ, ဘၣ်ဆၣ်ဒီး မုၢ်တနံၤ အဝဲအိၣ်လၢယိၤကီၢ်ယံာ်ထီၣ်လၢဒီးသးစဲဝဲဒၣ်ယိၤကီၢ်တဘ့ၣ်, ခီဖျိလၢတၢ်အီၣ်တၢ်အီ ခီဖျိလၢတၢ်မုာ်တၢ်လၤ ခီဖျိလၢ ဃံလၤရၣ်နီၤ အိၣ်ဒီးပီၣ်လဲၣ်နံၤ အိၣ်ဒီးကစၢၢ်ကလိ အိၣ်ဒီး အဝဲဒၣ် တၢ်အီၣ်တၢ်အီလၢအဝံၣ်အဘဲ အိၣ်ဒီးပိာ်မုၣ်ပိာ်မၢၤနီၤ, ကွၢ်န့ၣ်န့ၣ် သးစဲလၢဒီး ဆၢတဲာ်လၢကအိၣ်တီၢ်ဖးထီဖဲဖဲလီၤ က့ၤခိၣ်ခံလၢအကီၢ်တမုာ်လၢၤဘၣ်. ဒီးတၢ်ဝဲန့ၣ်န့ၣ် အဝဲကဲထီၣ်ဝဲဒၣ် ဖျါလီၤဝဲလၢကဲထီၣ်ဝဲဒၣ်ပှၤတဂၤလၢထီဒါယၤကီၢ်န့ၣ် အဒ်န့ၣ်လီၤ ဖဲကစၢ်ယ့ၣ်ၡူးခရံာ်ပာ်လီၤပှၤဖဲဖဲအံၤ ပကဘၣ်ကဲန့ၢ်အီၤ ambassadors ခီပညီအခၢၣ်စးန့ၣ် အခီၣ်ထံးန့ၣ်န့ၣ် ပစးထီၣ်လၢကနၤလီၤ, အိၣ်ဟီၣ်ခိၣ်ချၢအံၤ စးထီၣ်လၢ okay ကစၢ်ယ့ၣ်ၡူးခရံာ်မၢလီၤယၤမတၤလဲၣ်, တၢ ခံ သၢ လွံၢ် ယဲၢ်, okay ကဘၣ်အိၣ်လၢယသးပူၤထီဘိ ပာ်သူၣ်ပာ်သးထီဘိ, okay ယကဲကစၢ်ယ့ၣ်ၡူးခရံာ်အခၢၣ်စး ယအိၣ်ဖဲဟီၣ်ခိၣ်ချၢအံၤ ယတဘၣ်ဃးဒီးဟီၣ်ခိၣ်ဘၣ်, ယကဲပှၤမူခိၣ်ဖိ ယကဲပှၤဟီၣ်ခိၣ်ဖိဘၣ်. ဘၣ်ဆၣ်ဒီး တုၤလၢပအိၣ်မူလၢဟီၣ်ခိၣ်ချၢဖျၢၣ်အံၤ ယံာ်ထီၣ် ယံာ်ထီၣ် ယံာ်ထီၣ်လၢဒီး မုာ်ထီၣ်လံ, မုာ်ထီၣ်လံ, အဝဲဒၣ်ပစးထီၣ်ဆိကမိၣ် အဝဲဒၣ်အါဒိၣ်ထီၣ်လၢဟီၣ်ခိၣ်ချၢတဖျၢၣ်အံၤ, ဟီၣ်ခိၣ်ချၢဖျၢၣ်နတၢ်လီၤ ဘၣ်သ့ၣ်သ့ၣ်, ယကဖးလံာ်စီဆှံဆၢက့ၤ, ဟီၣ်ခိၣ်ချၢဖျၢၣ်အံၤဒီးဘၣ်သ့ၣ်ဒၢး ဆိကမိၣ်ဒၢးကိးနံၤဒဲးလီၤ, ယကပှ့ၤဒၢးတဖျၢၣ်လၢပှ့ၤဒီးခံဖျၢၣ်, ပှ့ၤဒီးသၢဖျၢၣ်, ဘၣ်ဆၣ်ဒီးတၢ်ဂ့ၢ်မိၢ်ပှၢ်လၢ ကစၢ်ယ့ၣ်ၡူးခရံာ်မၢလီၤလၢနဘၣ်ဟဲကဲဝဲဒၣ်သးခၢၣ်စးအီၤဒီး စးထီၣ်ကၢ်လီၤကၢ်လီၤလံ ခီဖျိလၢပဆိကမိၣ်ဒၢး, ပှ့ၤဒၢးတဖျၢၣ်မ့ၢ်ဝံၤလၢဒီးဘၣ် renovation ဘၣ်မၤအါထီၣ်ဒီးအခါမံၤခံဖျၢၣ်သၢဖျၢၣ်, တနီၤဆိကမိၣ်ထဲကါလီၤ, ဆိကမိၣ်ကါလၢ ကပှ့ၤကါလၢတခိၣ် ဝံၤဆါပှ့ၤဒီးလၢန့ၣ်တခိၣ်, ဒီးတနီၤန့ၣ်ဆိကမိၣ်ထဲလၢ vacation ကဟးခံနံၣ်သၢနံၣ်ဟးလီၤ, ဟးဒိန့ၢ် video ဟးဒိန့ၢ် YouTube ဟး ခီပညီ ကိးလီၤဝဲတဲဒၣ် live the life အိၣ်မူ ကွၢ်လၢအိၣ်မူဘျဲဘျဲလီၤဟီၣ်ခိၣ်ချၢ, ခီပညီ ဘၣ်ဆၣ်ဒီး ပသးပ့ၤနီၣ်လၢပမူပဒါအခီၣ်ထံးခီၣ်ဘိ ဒီးပတၢ်ပညိၣ်အခီၣ်ထံးခီၣ်ဘိလၢကစၢ်ယ့ၣ်ၡူးခရံာ်ပာ်လီၤဝဲန့ၣ် ပဘၣ်ကဲန့ၢ်အီၤခၢၣ်စးဖဲဖဲ ambassadors ဝံၤလၢဒီးပကက့ၤကဒါအံၤလီၤ. ဒီးပှၤတနီၤတၢ်သးစဲလၢတၢ်မုာ်တၢ်ပျီၣ်လၢ အီၣ်အီကသံၣ်မူၤဘှီး လဲၤ party လဲၤဂဲၤကလံၣ် လဲၤမတၤနီၤ ကလုာ်ကလုာ် တနီၤဟီဒုးလၢချံလၢကဘီ ဒီးဆိကမိၣ်ထဲတၢ်လၢဘၣ်ဃးဟီၣ်ခိၣ်ချၢတခါအံၤ တနီၤဟီဒုး အိၣ်လၢဟီၣ်ခိၣ်ချၢဖျၢၣ်ယံာ်ထီၣ်ယံာ်ထီၣ်လၢဒီးကွၢ်ဝဲဒၣ်တၢ်ဂီၤမူခွဲး ကွၢ်မုာ်ယဲဒီးတၢ်တခါအံၤ ကွၢ်ဝဲဒၣ် Korean ခွဲး Korean ခွဲးဒူၣ်န့ၣ် တၢ်ဂီၤမူဒူၣ်န့ၣ် အဝဲလဲၤလၢအစဲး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  နကွၢ်ဒီနံၤဒီနၤတကတၢၢ်ဘၣ်. ကွၢ်ယံာ်ထီၣ်ယံာ်ထီၣ်လၢဒုး ဟ့ၣ် တၢ်တခါအံၤမုာ်ယဲဒီး မုာ်ယဲလၢဒုး တၢ်တခါန့ၣ် စးထီၣ်ထုးထုးထုးတၢ်ဆၢကတီၢ်လံ ဘျီဒုးစးထီၣ်အဲၣ်ဟီၣ်ခိၣ်အါထီၣ်အါထီၣ်အါထီၣ် ဒီးသးပ့ၤနီၣ်က့ၤ လၢမူဒါလၢအဝဲတခါန့ၣ်န့ၣ် က့ၤကၢ်လီၤကၢ်လီၤ ဟီၣ်ခိၣ်စးထီၣ်ယုၢ်လီၤက့ၤအီၤ ကယီကယီကယီ တနီၤန့ၣ် လၢကျိၣ်လၢစ့ လူၤကျိၣ်လူၤစ့လၢကိၣ်လီၤ လူၤကျိၣ်လူၤစ့ စ့ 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 အိၣ်ဝံၤန့ၣ်နာ်က့ လဲၤလီၤ ဒီးဟီၣ်ခိၣ်ယုၢ်လီၤလံန့ၣ်ဒ်န့ၣ် ဒီးလၢတၢ်အံၤခါန့ၣ်အဃိန့ၣ် နမ့ၢ်ပာ်သးန့ၣ် ပှၤဟီၣ်ခိၣ်ဖိန့ၣ် ပျံၤတၢ်သံ ဒီးပှၤတနီၤလၢကိးလီၤသးလၢပှၤခရံာ်ဖိ ဘၣ်ဆၣ်ဒီးပျံၤတၢ်သံအိၣ် ဘၣ်မနုၤဃိလဲၣ်. ဘၣ်မနုၤဃိလဲၣ်န့ၣ် အဝဲဒၣ်ပှၤတဒူၣ်န့ၣ် အဝဲအိၣ်လၢဟီၣ်ခိၣ်ချၢ ယံာ်ထီၣ်ယံာ်ထီၣ်ယံာ်ထီၣ်ဒ်သိး USA အခၢၣ်စးမုၢ်ကၤန့ၣ် အိၣ်လၢယိၤကီၢ်န့ၣ် အိၣ်ယံာ်ထီၣ်ယံာ်ထီၣ်ယံာ်ထီၣ်လၢဒုး မုာ်က့မၢ် လၢဒုးတၢ်ဟီၣ် ဟီၣ်ခိၣ်စးထီၣ်ထုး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 လၢ ယတအဲၣ်ဒိးက့ၤလၢၤဘၣ်. ဒ်သိးမုၢ်က USA အခၢၣ်စးတဂၤန့ၣ် ဟဲလၢယိၤကီၢ်လၢဒုး အိၣ်ယိၤကီၢ်ယံာ်ထီၣ်ယံာ်ထီၣ်လၢဒုး ခီၣ်ထံးဒၣ်ဝဲဟ့ၣ်လီၤမူဒါဒီး အိၣ်ယိၤကီၢ်ယံာ်ထီၣ်ယံာ်ထီၣ်လၢ ယတအဲၣ်ဒိးက့ၤလၢၤဘၣ်. ယကအိၣ်ဖးထီဖဲလီၤ မုာ်ဘၣ်ယၤဖဲဖဲလံ. ဒီးဒ်န့ၣ်စ့ၢ်ကီးလီၤ ပအိၣ်လၢမူ ပှၤတနီၤအိၣ်မူလၢဟီၣ်ခိၣ်ချၢ ယံာ်ထီၣ်ယံာ်ထီၣ်ယံာ်ထီၣ်လၢဒုး သးပ့ၤနီၣ်က့ၤအမူဒါလၢကစၢ်ယ့ၣ်ၡူးခရံာ်ပာ်လီၤလၢကဘၣ်ကဲန့ၢ်အခၢၣ်စးဖဲဖဲအံၤ, ဒီးဟဲမၤဝံၤမူဒါဖဲဖဲအံၤဒီး က့ၤပလီၢ်ပကျဲနီၢ်ကီၢ်ကီၢ်န့ၣ် လၢမူခိၣ်ပတကဲပှၤဟီၣ်ခိၣ်ဖိဘၣ် ပကဲဝဲဒၣ် ပှၤမူခိၣ်ဖိ ပကက့ၤခိၣ်ခံကဒါက့ၤ လၢပလီၢ်နီၢ်ကီၢ်ကီၢ်လၢလီၤထူလီၤယိာ်, ဘၣ်ဆၣ်ဒီးခီဖျိလၢပှၤအိၣ်မူလၢဟီၣ်ခိၣ်ချၢယံာ်ထီၣ် ဒီးဟီၣ်ခိၣ် သးစဲဒီးဟီၣ်ခိၣ်တခါအံၤ အါထီၣ်အါထီၣ်လၢဒုး တအဲၣ်ဒိးက့ၤလၢမူခိၣ်လၢၤဘၣ်. အဲၣ်ဒိးအိၣ်ဖးထီဖဲဟီၣ်ခိၣ်ချၢအံၤလီၤ. ဟီၣ်ခိၣ်ယုၢ်လီၤန့ၢ်လံ ဟီၣ်ခိၣ်ထုးန့ၢ်လံ. လၢတၢ်အံၤခါန့ၣ်အဃိန့ၣ် ပှၤပျံၤတၢ်သံ မ့ၢ်ဘူးသံညါအိၣ်ထီၣ်န့ၣ် စးထီၣ်ပျံၤတၢ်လံ စးထီၣ်ပျံၤ တအဲၣ်ဒိးက့ၤခိၣ်ခံလၢမူခိၣ်လၢၤဘၣ်. အဲၣ်ဒိးအိၣ်တီၢ်ဖးထီဖဲဖဲလီၤ. ဒ်သိးကလီၤဝါ USA ခၢၣ်စးမ့ၢ်ကန့ၣ် အဲၣ်ဒိးအိၣ်တီၢ်ဖးထီလၢယိၤကီၢ်လီၤ. က့ၤခိၣ်ခံလၢအကီၢ်တမုာ်လၢၤဘၣ်. အဃိန့ၣ် ambassadors ကစၢ်ယ့ၣ်ၡူးခရံာ်ပာ်လီၤဝဲလၢအခၢၣ်စး တၢ်ပၢတၢ်ပြးအခၢၣ်စး ကီၢ်အခၢၣ်စးဖဲဖဲအံၤန့ၣ် တၢ်တထံၣ်န့ၣ် ယဃ့လၢ ကနုာ်လီၤလၢ ပသးပူၤ တုၤလၢအန့ၢ်ကိးဂၤဒဲး, ပၣ်ဃုာ်ဒီးယၤစ့ၢ်ကီး, တုၤလၢမ့ၢ်န့ၢ်လံဘျီဒ်န့ၣ်န့ၣ် ပတၢ်သူ ပတၢ်ဆၢကတီၢ်န့ၣ်ကစးထီၣ်ဆီတလဲ, ပတၢ်သူပကျိၣ်ပစ့န့ၣ်ကစးထီၣ်ဆီတလဲ, ပတၢ်စံးတၢ်ကတိၤ န့ၣ်ကစးထီၣ်ဆီတလဲ, ပတၢ်အိၣ်မူတနံၤတနံၤနာ်က့န့ၣ်န့ၣ် ကစးထီၣ်ဆီတလဲ, ခီဖျိလၢတၢ်တထံၣ်န့ၣ် နုာ်လီၤလၢပသးပူၤ, အဝဲန့ၣ် ယအဲၣ်ဒိးဖးလံာ်စီဆှံခံတီၤတတီၤဖဲ 1 ပ့းတရူးခိၣ် 2, 1 ပ့းတရူးခိၣ် 2 ဆၢဖိ 11, 1 ပ့းတရူးခိၣ် 2 ဆၢဖိ 11, ယတံၤသကိးသ့ၣ်ဧၢ, ယဃ့ကညးသုဒ်ပှၤသမှံၤ ဒီးပှၤလီၤပြံလီၤပြါတဖၣ်လၢဟီၣ်ခိၣ်အံၤအပူၤအသိးန့ၣ်လီၤ. ပကဲဒၣ်ပှၤမတၤလဲၣ်, ပှၤသမှံၤ, တဲဒၣ် လၢကလီကျိာ်န့ၣ် foreigner, foreigner ဟီဒီး ပှၤတမှံၤနၤ, ပှၤလဲၤအိၣ်လၢကီၢ်ဂၤတဘ့ၣ်, တဘၣ်ပျဲနီၢ်ခိဖံးညၣ်အတၢ်သးကွံတဖၣ် လၢအဒုးလိာ်ယၤ လိာ်အသးဒီးသုသးသမူန့ၣ် မၤနၢၤသုတဂ့ၤ. ခီပညီတဘၣ်ပျဲတၢ်ဖံးတၢ်ညၣ်အတၢ်သးကွံဒ်သိးပတဲမုၢ်ကၢန့ၣ်, လၢဟံၣ်လၢကါ လၢစ့ လၢတၢ်မုာ်တၢ်ပျီၣ် လၢ party လၢ vacations လၢ လဲၤန့ၣ်လီၤ, vacations တမ့ၢ်လၢယတဲတဘၣ်လဲၤဘၣ်, တၢ်မၤစၢၤ ဒ်သိး ယအဲၣ်ဒိးတဲဒ်သိးလၢ ပှၤတနီၤဟးလိာ် 2 နံၣ် 3 နံၣ် 5 နံၣ် 6 နံၣ် လဲၤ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  ခီပညီ အတၢ်ပညိၣ်န့ၣ်န့ၣ် အိၣ်လီၤလၢ ကဟးလီၤ. တနံၣ်န့ၣ်န့ၣ် မၤလီၤတၢ်တလါခံလါလၢဟးမၤန့ၢ် YouTube အ view လၢန့ၢ်စ့လၢလဲၤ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  ဘၣ်ဆၣ်ဒီး တၢ်ဂ့ၢ်မိၢ်ပှၢ်လၢကစၢ်ယွၤကိးထီၣ်ခါန့ၣ် သးပ့ၤနီၣ်ဂ့ၤဝဲ ပာ်တီၢ်ဂ့ၤဝဲနီၤ, ခီပညီမုာ်ယကလံၤန့ၣ် ယအဲၣ်ဒိးတဲယၤန့ၣ် မ့မ့ၢ်လဲၤခါလဲၣ် ကစၢ်ယွၤဘၣ်သးလၢအဖိအလံၤ အိၣ်မူဖဲပှဲၤဒီးတၢ်သူၣ်ဖှံသးညီ, ကစၢ်ယွၤ ဘၣ်သူၣ်ဘၣ်သးလၢပကအိၣ်ဒီးကျိၣ်စ့အါအါဒ်သိးလၢပလဲၤဟးကသုကသီကန့ၢ်, တၢ်အိၣ်ဒီးကျိၣ်စ့အါန့ၣ်န့ၣ် အတကဲတၢ်ဒဲးဘးဘၣ်. ဘၣ်ဆၣ်ဒီးတၢ်အဲၣ်ကျိၣ်စ့ တၢ်သးစဲကျိၣ်စ့ဟီဒီးကဲတၢ်ဒဲးဘး, အဲၣ်ကျိၣ်စ့ဒိၣ်န့ၢ်က့ၤကစၢ်ယွၤ ဒ်သိး အိၣ်ဘှံးနံၤဘၣ်လဲၤဘါယွၤန့ၣ် တၢ်တနံၤန့ၢ်စ့အါဒိၣ်ကဲ ကလဲၤမၤတၢ်ဟ့ၣ်အဒိၣ်ယၤန့ၣ်, အဃိန့ၣ် တၢ်သးစဲဒီးဟီၣ်ခိၣ်တၢ်တဒူၣ်အံၤန့ၣ် တဘျီခီကကဲသိးတၢ်ဂီၤမူ, ကွၢ်တၢ်ဂီၤမူဒီနံၤဒီနၤဒီနံၤဒီနၤ မၤတၢ်ဂၤတချုးလၢၤဘၣ်, ဒီးတၢ်လၢကစၢ်ယွၤကိးထီၣ်န့ၣ် တအိၣ်လၢသးပူၤလၢၤဘၣ်, မုာ်လံဟီၣ်ခိၣ်, ဟီၣ်ခိၣ်တၢ်မုာ်တၢ်ပျီၣ်တခါအံၤယူၤန့ၢ်လံ. တၢ်တဒူၣ်အံၤန့ၣ် တဲဒၣ်တၢ်ဖံးတၢ်ညၣ်တၢ်သးကွံတၢ်ဒူၣ်အံၤန့ၣ် တဖၣ်န့ၣ်န့ၣ် တဘၣ်ပျဲအမၤနၢၤသုတဂ့ၤ, လံာ်စီဆှံတီၤတဲဝဲဒ်န့ၣ်, တဘၣ်ပျဲအမၤနၢၤသုတဂ့ၤနီၤ. တနံၤညါယကဖးလီၤလံာ်စီဆှံခံတီၤလီၤ, ဒီးယအဲၣ်ဒိးဒုးသ့ၣ်နီၣ်ကဒီးပဝဲဒၣ်တဘျီဂၤဒီးလၢပမ့ၢ်ဖဲပအိၣ်မူဟီၣ်ခိၣ်ချၢအံၤန့ၣ် ပမ့ၢ်ဝဲဒၣ်လၢပှၤတမှံၤလီၤ. ပတကဲပှၤဟီၣ်ခိၣ်ဖိဘၣ်, ပကဲပှၤမူခိၣ်ဖိ, ကစၢ်ယွၤဆီလီၤန့ၢ်ပှၤရူဖဲအံၤ, ရူန့ၣ် ဝဲၤဒၢးဘၣ်, ကစၢ်ယွၤဆီလီၤန့ၢ်ပှၤဝဲၤဒၢးဖဲဖဲအံၤ, ဒီး ပအိၣ်ဖဲဖဲအံၤ, ပအိၣ်ပကဲဝဲဒၣ်ကစၢ်ယ့ၣ်ၡူးခရံာ်အခၢၣ်စး, ဒီး ပဘၣ်သ့ၣ်ညါလီၤသးလၢ ပတမ့ၢ်ဝဲဒၣ်ပှၤဟီၣ်ခိၣ်ဖိဘၣ်, ပမ့ၢ်ပှၤမူခိၣ်ဖိ, ဒီးခံထံၣ်တထံၣ် ပှၤဟီၣ်ခိၣ်ဖိထံၣ်ပတၢ်အိၣ်မူ ကွၢ်ကၠိပှၤထံၣ်ပှၤနာ်က့န့ၣ် တလီၤဂာ်ဒ်သိးအီၤဘၣ်. ပဖျါလီၤဆီ တၢ်ပဟဲလၢကီၢ်ဂၤတဘ့ၣ်ဒီး ပဟဲလၢမူခိၣ်ဒီး အဝဲအံၤဒီးပှၤဟီၣ်ခိၣ်ဖိဒီး အထံၣ်ပှၤဒီးကဘၣ်လီၤဆီ, ကဘၣ်ထံၣ်ခရံာ်လၢပတၢ်အိၣ်မူအပူၤဒီး ကစၢ်ယ့ၣ်ၡူးခရံာ် အဝဲသ့ၣ်ကွၢ်တဖျါတထံၣ်ဝဲဘၣ်, ကစၢ်ယွၤ ကွၢ်တဖျါဘၣ်ဆၣ် မ့ၢ်ထံၣ်ပတၢ်အိၣ်မူဒီး အထံၣ်ကစၢ်ယွၤ ထံၣ်ကစၢ်ယ့ၣ်ၡူးခရံာ်, ဒ်သိးလၢကဟဲက့ၤတူၢ်လိာ်က့ၤကစၢ်ယ့ၣ်ၡူးခရံာ်လၢမ့ၢ် ကဟဲက့ၤခိၣ်ခံလၢကစၢ်ယွၤအိၣ်ခီဖျိ ဟဲက့ၤခိၣ်ခံလၢကစၢ်ယွၤအိၣ်လၢမ့ၢ်ကစၢ်ယွၤလၢတ့လီၤ, ဒီး ဟဲက့ၤခိၣ်ခံခီဖျိသ့လၢကစၢ်ယ့ၣ်ၡူးခရံာ်, တူၢ်လိာ်ကစၢ်ယ့ၣ်ၡူးခရံာ်လၢမ့ၢ်ပှၤအုၣ်က့ၤခီၣ်က့ၤအီၤ, ဒီးပိာ်ထီၣ်က့ၤကစၢ်ယ့ၣ်ၡူးခရံာ်အခံ, တၢ်ဝဲန့ၣ်န့ၣ် ပမူပဒါလၢ ဖဲပအိၣ် ပကဲဝဲဒၣ်ကစၢ်ယ့ၣ်ၡူးခရံာ်အခၢၣ်စးဖဲဟီၣ်ခိၣ်ချၢအံၤ, ဒီး လီၢ်ခံတၢ်တထံၣ်န့ၣ်န့ၣ် တုၤလၢပမူဒါဝံၤလၢဒ်န့ၣ် ပကက့ၤခိၣ်ခံဒၣ်အံၤလီၤ. တဘၣ်အိၣ်မူဖးထီဖဲဖဲဘၣ်. အိၣ်ဖဲယံာ်ယံာ်လီၤ အဲၣ်ဒိးအိၣ်ဖးထီလီၤက့ၤခိၣ်ခံတမုာ်လၢၤဘၣ်, ကန့ၣ်ခါတမ့ၢ်ဘၣ်. အဃိန့ၣ် တၢ်သၢထံၣ်ကဘၣ်အိၣ်လၢပသးပူၤတုၤလၢန့ၣ်, အဃိန့ၣ် ယဃ့လၢ ယွၤသးစီဆှံက အိးထီၣ်သုသး, ဒီးတၢ်ကစီၣ်တဂီၤညါအံၤ ယွၤသးစီဆှံကမၤတၢ်ဒီးကနုာ်လီၤလၢ ပသးပူၤကိးဂၤဒဲးလၢအန့ၣ်, ဒီးပကဃုသ့ၣ်ညါတၢ်လၢကစၢ်ယွၤကိးထီၣ်ပှၤ, တၢ်လၢ ပဘၣ်မၤဝံၤဖဲဖဲအံၤန့ၣ် မ့ၢ်မတၤလဲၣ်. တဂီၤညါယကတဲဘၣ်ပှဲၤအံၤနီၤ, မ်ကစၢ်ယွၤဒိးန့ၢ်ဘၣ်တၢ်လၤကပီၤခဲလၢာ်ဒီး မ်ကစၢ်ယွၤဆိၣ်ဂ့ၤဘၣ်သု ပှၤဒိကနၣ်တၢ်ဖိကိးဂၤဒဲး.